တနံၤညါဒုး ပဟဲကွၢ်ထံဒိၣ်ထီၣ်နီၤ, သူၣ်မဲကျိၤသူၣ်မဲကျိၤဒီး မူခိၣ်စူၤဒီနံၤဒီနၤ, ကလံၤဟဲမုၢ်နၤနၢ်ဟူယၤဒီး, နၢ်ဟူဝဲနၤမး, ပှၤဟဲသီၣ်ဒ်န့ၣ် သီၣ်မးဟဲ ယကျဲၤဟါန့ၣ် ပှၤသးသီၣ်ကျါကျါဖီ, ယနီၢ်သးလၢကျဲၤဟဲသီၣ်ဒီး, အဝဲပှၤ ကၠီၤညါလီၤဝဲလၢကလံၤဟဲသီၣ်ဝဲကလံၤမုၢ်ကလီၤဒီးပှၤ, အဝဲလီၤပှၢ်တၢၢ်လီၤနီၤ, အဝဲသီၣ်ဖးန့ၣ်ဒီး, ဟဲသီၣ်ဟုခါန့ၣ်ဒီး, ပဟဲလီၤလၢသူၣ်မဲနံၤခိၣ်မးနီၤ, အဝဲပဟဲလီၤကွၢ်ထံကျိ, ဘၣ်လဲၣ်, ဆိသးဘၢလၢလံက့ၤ ဟဲလီၤကွၢ် အဝဲ ပကဒိးဟ့ၣ်န့ၢ်သုသူၣ်မဲကျိကဲနီၤ ထံဒိၣ်လီၤ, အဝဲဒုးမူခိၣ်မၤကိးမုၢ်နံၤ, ပှၤဝဲ ယီၤထီၣ်နီၢ်ထံၣ်ဘၣ်ဒီး ဆိကမိၣ်ဒီး တၢ်နံၤတၢ်သီဘၣ်, ထံကထီၣ်ဒီးနီၤ တၢ်လီၢ်လၢနိဘိအံၤ, ဒီးကိးနံၣ်ကိးနံၣ်ဒုး ပှၤဟံၣ်သ့ၣ်ဘၢယအိၣ်ခိးကွၢ်နီၤ, မူခိၣ်မ့ၢ်မၤယါဒုးထီဒၣ်တၢ်လီၤဝဲဒုးနီၤ, တမ့ၢ်လၢပဆၢန့ၢ်ဘၣ်နီၤ, အဝဲဒုးအိၣ်ခိးကွၢ်ဟ့ၣ်န့ၢ်သု, အဝဲဒိၣ်ထီၣ်မးဒိၣ်လီၤနီၤ ဟ့ၣ်န့ၢ်သုခါန့ၣ်, အဝဲတၢ်မူတကါဒ်ယကပၢ်လၢ ဆိကတၢၢ်လီၤမးနီၤ, လၢထံစးထီၣ်ဒိၣ်လီၤနီၤ, အိၣ်ခိးကွၢ်ဒီးနီၤ ကမၤသးယါလဲၣ် ကတုၤအီၤလၢပှၤဟံၣ်ဧါ, တတုၤဘၣ်ဒီးပယၤတဘၣ်တယဲၢ်ဘၣ်နီၤ, ဒိးဟ့ၣ်န့ၢ်သုတဃူတဃါထံဒိၣ်လီၤတစဲးဖိနီၤ, တၢ်တဃၣ်လီၤကယၢ်အံၤ တုၤလၢမၤယါလီၤဒိၣ်မးဒိၣ်လီၤအံၤ, တုၤဖဲမုၢ်ဘၣ်လီၤနီၤ, တုၤဖဲမုၢ်ဘၣ်လီၤနီၤ, ပတကံၤ ပကဟဲဖီၣ်တကံၤနီၤ အဝဲဒုး, ယဆိကမိၣ်ဒုးမ့ၢ်မၤဒီနံၤဒီနံၤညါတထီၣ်တုၤ, တၢ်လၢထံန့ၣ် အထီၣ်တရူးလီၤအံၤ သ့ၣ်ညါဘၣ်အံၤ, နကွၢ်သ့ၣ်ဖိဝၣ်ဖိ, သ့ၣ်ဖိဝၣ်ဖိလၢတၢ်ခၢၣ်သးကျါန့ၣ် ဘၢလံန့ၣ်န့ၣ်, အဝဲတၢ်ထီၣ်ဃူအဖးဒိၣ်န့ၣ်, ဒိၣ်လီၤရူးရူးလီၤအံၤ, တဃူတဃၣ်လီၤမတၤလဲၣ်သ့ၣ်ညါဘၣ် လီၤကယၢ်သ့ၣ်ကုဝၣ်ကျီ, ထီၣ်ချ့မး, ဝဲဒုးတၢ်မူကါအံၤကပၢ်လၢ ထံစးဒိၣ်လီၤခိၣ်တိတၢ်ဂၤလီၤ ဝဲဒုးအိၣ်ခိးကွၢ်ဒီးလၢ ကမၤသးလဲၣ်နီၤ, ကိးနံၣ်ကိးနံၣ်တုၤလၢပှၤဟံၣ်ပှၤဃီမးမၤလီၤ တနံၤညါနီၤ ထီၣ်ဘျီထီၣ်တရူးလီၤနီၤ စးထီၣ်ထီၣ်ခါန့ၣ်မး ပဒိခါန့ၣ်နီၤ, အဝဲဒုးစးဒိၣ်လံနီၤ, ပှၢ်နကွၢ်တဃူတဃၣ်လီၤဟီညါနီၤ, ဒိၣ်ရူးရူးလီၤအံၤ, ဖဲလဲၣ်, ဖဲလဲၣ်, တၢ်ဟီၣ်ခိၣ်သးဃံဧါ လၢန့ၣ်ခါန့ၣ်, ခီၣ်ဖံးမတၤလီၤဆူကယၢ်ယါနီၤအံၤ, စဲးပြဲးတဲစဲးပြဲးပူဧၢ, လီၤဆူဖးန့ၣ်, လီၤကယၢ်ပာ်နီၤ, လဲၤကွၢ်တကံလၢခီ, ပဟဲကွၢ်တတီတီနီၤ, အဝဲဒုးအိၣ်ခိးကွၢ်ဒီးနီၤ တၢ်အိၣ်သးတၢ်အိၣ်သးဝဲ, တဃူတဃၣ်လီၤလံန့ၣ် မူခိၣ်မၤယါဒုးခိးကွၢ်တၢ်အိၣ်သးလီၤနီၤ, အဝဲထီၣ်ချ့ရၤ, ထီၣ်ချ့အံၤတုၤလၢ နကွၢ်ထီၣ်, နသ့ၣ်ညါဘၣ်အံၤ အထီၣ်ရူၤရူၤလဲၣ်, ကဲ ပကလဲၤကွၢ်တၢ်ဖီလာ်တီၤနီၤ, မၤသးယဲလဲၣ်နီၤ အိၣ်ခိးကွၢ်နီၤ ပကလဲၤလီၤကွၢ်ဒီး တၢ်ဖီလာ်တီၤဒီးတကံၤ, တကံၤန့ၣ်ထီၣ်, သူမဲနံၤတီၤန့ၣ် အထီၣ်တုၤနီၤလံနီၤ ကၠီဒူနီၤ, အဝဲလၢတၢ်ဖီလာ်တီၤန့ၣ်, လၢ အဝဲယမံၤပှၢ်ကျိာ်ဖဲန့ၣ်, ဝဲ, ထီၣ်တုၤနီၤ ကဲပကလဲၤလီၤကွၢ်ဒီးလၢန့ၣ်နီၤ, ပကမၤသးလဲၣ်အိၣ်ခိးကွၢ်နီၤ, ပတိၢ်နီၣ်သးဒီးနီၤ. ထီၣ်တုၤလံ, မုၢ်ပှၤဟံၣ်ဖဲန့ၣ်လၢအထီၣ်တုၤဖျၢၣ်ဖျၢၣ်လံဧါ, ဆိသးပှၤဟံၣ်ဖးဒိၣ်လၢန့ၣ်တုၤလံဧါ, လၢပှၤဟံၣ်ဖးဒိၣ်ဖီလာ်န့ၣ်, တၢ်ခါဘၢလၢာ်ကၠီ, လၢနတကံၤန့ၣ်ကွၢ်လၢအက့ၢ်, တၢ်ကျါအံၤနီၤ. ပှၤဟံၣ်ဖးဒိၣ်န့ၣ်တုၤဘၣ်. ကဲ လဲၤကွၢ်ဒ်တကံၤထီၣ်သ့ၣ်ခံဖဲယါနီၤ, တကံၤထီၣ်သ့ၣ်ခံ, တကံၤထီၣ်သ့ၣ်ခံ, တကံၤပီၢ်ထံလံ. ယါဖျါလံ ယါဖျါလံ, ဘၣ်ဒံးဧါ. လဲၤဘူးဝဲလၢတၢ်ခါတၢ်, လဲၤနၤန့ၣ်, လဲၤကွၢ်သးဘၣ်, အထီၣ်တဘ့ၣ်န့ၣ်ဘၣ်ထီၣ်, လဲၣ်, မ့ၢ်ဧါ. နလူလီၤပျီ, ထံဒိၣ်ထီၣ် ထံဒိၣ်ထီၣ်, ထီၣ်ရူၤရူၤလီၤနီၤ, တၢ်ဖးယီယၤ, တၢ်တခါယၤလီၤကျိၤဒံး, လၢလၢထံကျိယပီၢ်ယမၤတပ့ၤ, ချံတၢ်ဒ်, အချံ, အံၤနပီၢ် တၢ်တကံၢ်ထီၣ်ယပီၢ်တဂီၤခံဂီၤ, လၢတၢ်ကၠူလၢကဲအံၤ, နပီၢ်ဂီၤခံဂီၤနီၤ, တကံၢ်မ့ၢ်ထီၣ်ဝဲထီၣ်လၢန့ၣ်တီၤနီၤ, ဘၣ်မၤလၢ, ဘၣ်မၤတၢ်ဘံၣ်န့ၣ်ဟီ တကံၢ်မ့ၢ်ထီၣ်န့ၣ်, ဟဲကၠီကဘၣ်ပူဝဲန့ၣ်, ကဲ, နန့ၣ်, ဘၣ်မၤတဘၣ်ပူဝဲနီၤ, အထီၣ်တခါန့ၣ် ဘၣ်ထီၣ်လၢ, လဲၤဃီၤတဘူၣ်, တၢ်ဃုအီၣ်တကံၢ် လဲၤဃီၤတဘူၣ်ဒ်လဲၣ်, အီၣ်ဘၣ်ဝဲလဲၣ်, ဃုအီၣ်တကံၢ်ဒီးလဲၤတဘူၣ်လီၤ နတဲဆိယၤနီၤ, မ့ၢ်, အတဘူၣ်ဘၣ်ယဲနကွၢ်တသ့ဘၣ်, ထီၣ်ဖျါပြူဖးလံဧါန့ၣ်, ထီၣ်ဖျါနီၤ ပြူဖးဒၣ်နီၤပံၤ, တၢ်ဘံၣ်ဘၢလံဒီး တၢ်ဝဲကျိၤဖုတဘိ, ထံကျိၤဖု, ပှၤ, ထံဒိၣ်လီၤဟုဟုဒီးနီၤ, ထံဒိၣ်လီၤဟုဟုလီၤ ယကွၢ်ဒ်တကံၢ်, နကိးနံၣ်တကံၢ်ထီၣ်ဖးန့ၣ်လီၤ, မ့ၢ်ဧါ, ပှၤလဲၤဃီၤတဘူၣ်လၢၤနီၤ, တၢ်အိၣ်နီတမံၤဘၣ်ယၤ, သူမွဲကျိန့ၣ် အအီၣ်ပှၤတမှံၤဝံၣ်မး လဲၤပူဘၣ်, တဲကဲပှၤတမှံၤယါနီၤ, ကန့ၣ်ဧါ, ကဲပှၤတမှံၤကဲလဲၤပူဘၣ်ယါ,